အဝဲအံၤန့ၣ် မ့ၢ်ဝဲဒၣ်လံာ်တၢ်ကတိၤစံးဘျုးနီၤ လၢပှၤဖိဒံဖိသၣ်သ့ၣ်တဖၣ်ဒိးန့ၢ်ဘၣ်တၢ်ဖိတၢ်လံၤလံနီၤ ကွဲးစံးဘျုးဝဲဒၣ် တဲဝဲလၢစံးဘျုးဘၣ်က့ၤ ပကၠီဒိၣ်ဒဲန့ၣ် ဒီးပှၤမၤသကိးတၢ်သ့ၣ်တဖၣ်ကိးဒံနီၢ်ဂၤဒဲးနီၤ ဖိသၣ်သ့ၣ်တဖၣ်လီၤအဲၣ်လီၤကွံဒိၣ်မး ယတဲနၤ ကိးဝဲဒၣ်လၢကၠီဒိၣ်ဒဲန့ၣ်န့ၣ် ပှၤလၢအကၠီလၢဖးကိးဝဲဒၣ်န့ၣ် ပှၤ အသူၣ်ဖှံအသးညီ အသူၣ်မံသးမုာ်တဘီၣ်တလီၢ်ဘၣ် ယတဲနၤနီၤ. အဃိသတးဒီးန့ၣ်ဒီး အဝဲန့ၣ် ပဘၣ်စံးဘျုးဘၣ်က့ၤ ပဒီပုၢ်ဝဲၢ်သ့ၣ်တဖၣ်လၢပအိးထီၣ်တၢ်မၤစၢၤဒီး ဆှၢဃီၤတၢ်မၤစၢၤသ့ၣ်တဖၣ်နီၤ လၢကိးဂၤဒဲးဆှၢဃီၤဝဲဒၣ်အဃိသတးဒီး အံၤန့ၣ် ကဲဝဲဒၣ်တၢ်ဂီၤလၢတၢ်အုၣ်သးတခါမး လၢကျိၣ်စ့လၢသုဆှၢဃီၤသ့ၣ်တဖၣ်န့ၣ် လဲၤတုၤလၢဖိသၣ်အိၣ်လံနီၤ ကဲထီၣ်က့ၤဝဲဒၣ်လၢချီၣ် ကဲထီၣ်က့ၤဝဲဒၣ်လၢကိၣ် ကဲထီၣ်က့ၤဝဲဒၣ်လၢထၢၣ် ကဲထီၣ်က့ၤဝဲဒၣ်လၢထံခွးထံအီဒၢ အကလုာ်အကလုာ်သ့ၣ်တဖၣ်ဒံးနီၤ. အဝဲအံၤန့ၣ် မ့ၢ်ဒီပုၢ်ဝဲၢ်သ့ၣ်တဖၣ်အတၢ်သူၣ်အိၣ်သးအိၣ်လၢယိၤကီၢ်စု ဒီးမၤစၢၤသကိးဝဲဒၣ် ဖိသၣ်သ့ၣ်တဖၣ်န့ၣ်နီၤ. အဝဲအံၤန့ၣ် မ့ၢ်ဝဲဒၣ်တၢ်ဂီၤတနီၤလၢပဒုးကွၢ် ဒီပုၢ်ဒီဝဲၢ်သ့ၣ်တဖၣ် ပစံးဘျုးဘၣ်က့ၤပှၤကိးနီၢ်ဂၤဒဲးလၢဟ့ၣ်မၤစၢၤတၢ် ပှၤလၢအလဲၤပှ့ၤတၢ်သ့ၣ်တဖၣ် ပှၤလၢအလဲၤဆှၢတၢ်သ့ၣ်တဖၣ်စ့ၢ်ကီး မၤစၢၤသကိးကိးဒံနီၢ်ဂၤဒဲးအဃိသတးဒီး တၢ်ဖံးတၢ်မၤတဘျီညါအံၤ ကဲထီၣ်ပာ်ထီဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. နံၣ်သီလါသီကဟဲစိာ်န့ၢ်ပဝဲဒၣ်ပှၤလုၢ်ပှၤကညီ ကိးဒံနီၢ်ဂၤဒဲးသ့ၣ်တဖၣ်လၢတၢ်အီၣ်ကုာ်အီပှဲၤ တၢ်သူၣ်ဖှံသးညီထီဘိန့ၣ်တက့ၢ်. မ်ယွၤဆိၣ်ဂ့ၤပှၤကိးဂၤတက့ၢ်. တၢ်ဘျုးလီၤ.